ဟါလၢအဂ့ၤ ဒီပုၢ်ဝဲၢ်ကိးမီၢ်တကိး ကညီဖိကိးဒံကိးဂၤဒဲး မိၢ်ပၢ်ဖံဖု သရၣ်သမါ ခိၣ်နၢ် ဒီးတံၤသကိး ဖိဒိၣ်ကၢ်လံၤခဲလၢာ်ခဲဆ့ အိၣ်ဒံးဒၣ်တၢ်လၢသရၣ်ဒဲနံၤအဟံၣ်ကပၤလီၤ. အဃိသတးန့ၣ် တက့ၤဘၣ်ဒံးဘၣ်. သနာ်က့တၢ်ကစီၣ်တဟါညါလၢယကတဲန့ၣ် ဘၣ်ဃးလၢကီၢ်ကၠီၣ်တဲၣ်အထံရူၢ်ကီၢ်သဲးနၤဧၢ, မ့ၢ်ဘၣ်ဃးလၢထံရူၢ်ကီၢ်သဲးဒုး မ့ၢ်ပၢၢ်ထီၣ်ဒုးပှၤယ တပျဲပူၤက့ဘၣ် ဒီပုၢ်ဝဲၢ်သ့ၣ်, တၢ်လၢအရ့ဒိၣ်န့ၣ် ပအိၣ်လၢကီၢ်သူလ့ၤမ့ၢ်ဂ့ၤ, ပအိၣ်လၢ ကစၢၢ်ခိၣ်မ့ၢ်ဂ့ၤ ဒီးပအိၣ်လၢကီၢ်ချၢမ့ၢ်ဂ့ၤန့ၣ် ကီၢ်ကၠီၣ်တဲၣ်တဘ့ၣ်န့ၣ် တပူၤဘၣ်, ပဘၣ်ဟဲက့ၤနုာ်လီၤမးမး ဒီးအကြၢးဝဲဘၣ်ဝဲဒၣ်လၢပကဘၣ်သ့ၣ်ညါဝဲဒၣ် ကီၢ်ကၠီၣ်တဲၣ်အထံရူၢ်ကီၢ်သဲးဒီးအတၢ်အိၣ်သးန့ၣ်လီၤ. ပကိးမးလၢ เรื่องของการเมือง တၢ်တခါအံၤဘၣ်ဃးလၢတၢ်စုတၢ်ကဝဲၤဖးဒိၣ်နၤဧၢ အပှ့ၤ ကသုၣ်နီၤ, တၢ်ကစီၣ်လၢ မတံၤဆိ online ကွဲးလီၤဝဲဒၣ်လၢတနံၤညါအံၤလီၤ, 26 သီအံၤ လၢမုၢ်ဟါလီၤ 6 နၣ်ရံၣ်န့ၣ်နီၤ တဲဝဲဒၣ် ဖုထါပဒိၣ်ဖးဒိၣ်လၢအမ့ၢ် ကီၢ်ခိၣ်သဃဲၤက့ဒီးပၢသုးက့န့ၣ် အဝဲဒၣ်ဟ့ၣ်လီၤတၢ်ကလုၢ်လၢ ကသမံသမိးဝဲဒၣ် ကဘီယူၤသ့ၣ်တဖၣ်လၢလီၤဆီဒၣ်တၢ် Bell ကိးဝဲဒၣ် Bell 212 ဒီး တၢ်ဂ့ၢ်န့ၣ်အိၣ်ဝဲခံခါ Bell 212 န့ၣ် ပတုာ်ဘၣ်စၢၤတလိၣ်သူဒံးဘၣ်, ပကဘၣ်ဃုအတၢ်ဂ့ၢ်ကၢ်ဘၣ်ကၢ်ဒံး, ဘၣ်မတၤလဲၣ် လီၤတဲာ်ဝဲဒၣ်ခံခိၣ်လံ လၢပၢၤကီၢ်တၢ်န့ၣ်နီၤ, ဒီးအဝဲဒၣ်ကတီၣ်ထီၣ်ဒီးဝဲဒၣ်လၢကဘီယူၤထံ ကဘီဒုးသုးယူၤထံလၢပီၣ်လဲၣ်ပူၤဒီး Gripen Gripen စံးတၢ်န့ၣ် ကပှ့ၤဝဲဒၣ်ဒီကရူၢ်ညါဒ်သိးလၢသုးကျိၤ ပမ့ၢ်တဲန့ၣ် ပှၤထီၣ်တၢ်ဒုးန့ၣ် ကဘၣ်အိၣ်ဝဲ 12 ခိၣ် ခဲလၢာ်ခဲဆ့န့ၣ် အဝဲဒၣ်န့ၣ် ကတီၣ်ထီၣ်ဝဲဒၣ်လၢဘျီၣ်ဒိၣ်အတၢ်အိၣ်ဖှိၣ်ပူၤန့ၣ်လီၤ. မ့မ့ၢ်လၢအခိၣ်တီလၢယအဲၣ်ဒိးပာ်လီၤန့ၣ် ပကတဲမး သုးအပဒိၣ်ဖးဒိၣ် ပတုာ်ကွံာ်ဝဲဒၣ်တၢ်သူအီၤ Bell 212 လၢအမ့ၢ် helicopter ပကလဲၤကွၢ်ကွၢ်လၢအဂ့ၢ်ကျိၤလၢအကွဲးဝဲန့ၣ် မ့ၢ်အကွဲးဝဲဒ်လဲၣ် ပတသ့ၣ်ညါဘၣ်နီၤ. ဖဲ 26 သီ 5 လါ 2025 နီၤ လၢကီၢ်ဘ့နီၤ ကဘီယူၤအကြီလၢနီၣ်ဂံၢ် 6 တဲဝဲဒၣ်နီၤ ภูมิธรรม เวชยชัย အဝဲဒၣ်မ့ၢ်ဝဲဒၣ် รองนายก နီၤ ကီၢ်ခိၣ်အသဃဲၤ ဒီးမ့ၢ်ဝဲဒၣ် ပဒိၣ်ဖးဒိၣ်လၢအကွၢ်ထွဲဝဲဒၣ်သုးနီၤ တဲဝဲဒၣ်နီၤ သးပာ်ဖျါထီၣ်တၢ်သူၣ်အုးသးအုးဒီး ပှၤလၢအလီၤတဲာ်ဃုာ်လၢကဘီယူၤအပူၤသ့ၣ်တဖၣ် ခံဘျီနီၤ တၢ်မ့ၢ် ကွၢ်ထံကွၢ်ဆးလီၤတံၢ်လီၤဆဲးန့ၣ် သးဖိဒိၣ်ကၢ်လံၤသ့ၣ်တဖၣ် တဘၣ်တုၤလၢတၢ်သံတၢ်ပှၢ်ဘၣ်နီၤ တဲဝဲဒၣ် အဝဲဒၣ်ပာ်ဖျါထီၣ်တၢ်သူၣ်အုးသးအုးဒီးတၢ်သးဟးဂီၤကဒါယၢၤနီၤ ဘၣ်မတၤဒ်လဲၣ်နီၤ Bell helicopter 212 န့ၣ် အနံၣ်အိၣ်ဝဲ 50 လံနီၤ အယံာ်တလၢလံဒီးတၢ်ဘှီဂ့ၤထီၣ်က့ၤအီၤန့ၣ် မ့ၢ်အအိၣ်ထဲလဲၣ်တထဲလဲၣ်န့ၣ် အဝဲဒၣ်ပဒိၣ်ဖးဒိၣ်တဂၤအံၤ ကလီၤဒီးသမံသမိးဝဲဒၣ် လၢတၢ်ဘှီဂ့ၤထီၣ်က့ၤအပျ့ၤစံသ့ၣ်တဖၣ်လၢအလိၣ်ဝဲသ့ၣ်တဖၣ်အါလါ ယိၤတဲဝဲနီၤ အဃိသတးန့ၣ် အလီၢ်လံၤတဲဝဲဒၣ်နီၤ မ့တမ့ၢ် တၢ်မ့ၢ်ကတဲာ်ကတီၤဒီး ဟးသးကတီၤမုၢ်နီၢ်န့ၣ် တဲဝဲဒၣ် တကြၢးဘၣ်လၢအကကဲထီၣ် accident ဒ်န့ၣ်ဘၣ်နီၤ ဒီးသးပာ်ဖျါထီၣ်ဝဲဒၣ်သးတၢ်သူၣ်အုးသးအုး ဒိၣ်မးန့ၣ်လီၤ. လၢ helicopter အလီၤတဲာ်ဝဲဒၣ်လၢ ပၢၤကီၢ်တၢ်န့ၣ် ခံခိၣ်ဆဲးတဲာ်နီၤ ဒီး သးဟ့ၣ်လီၤတၢ်ကလုၢ်ဒီး check ဝဲဒၣ်ခဲလၢာ်ခဲဆ့ ဒီးပတုာ်ကွံာ်ဝဲတၢ်သူအီၤဝဲဒၣ် Bell helicopter လၢ အမျိုးအစားလၢ Bell 212 ပတုာ်ဘၣ်စၢၤ ระงับการใช้งาน ကၠီၣ်တဲၣ်သူဝဲ ပတုာ်ဘၣ်စၢၤ တလိၣ်သူဒံးဘၣ်. ပကဘၣ်ဃုသ့ၣ်ညါမ့ၢ် အဂ့ၤထဲလဲၣ်တဂ့ၤထဲလဲၣ် မ့ၢ်အကကဲထီၣ်တၢ်လီၤပျံၤလီၤဖုးဒ်ကဒီး အပျ့ၤစံန့ၣ် မ့ၢ်ပှၤဘှီဂ့ၤထီၣ်က့ၤဝဲ နီၢ်ကီၢ်ဒ်သိး စ့တယာ်လၢဘၣ်တၢ်ပာ်လီၤအီၤစ့ၢ်ကီးန့ၣ်ဧါ. အဝဲဒၣ်မ့ၢ်တၢ်သံကွၢ်တခါ ပကဘၣ်ဘှီဆှဲက့ၤ တၢ်ကီတၢ်ခဲ problem တခါအံၤမ့ၢ်ဝံၤမးဒီး ပကခါထီၣ်ခီၣ်ဒီးလဲၤဆူညါန့ၣ်လီၤ. အဝဲဒၣ် ภูมิธรรม เวชยชัย အတၢ်ကတိၤနီၤ. ဒီးတၢ်ကစီၣ်န့ၣ်ကွဲးကဒီးဝဲဆူအမဲာ်ညါတဲဝဲဒၣ်လၢ မ့မ့ၢ်လၢတၢ်ကပှ့ၤဝဲဒၣ်ကဘီယူၤလၢအသီန့ၣ် တဲဝဲဒၣ် သးအၢၣ်လီၤတူၢ်လိာ်လၢဘၣ်သူအီၣ်တၢ်ဆၢကတီၢ်ဒံး ဘၣ်မတၤဒ်လဲၣ်နီၤ, ပကဘၣ်ကွၢ်ဒံးလၢအလိၤန့ၣ် စုကဝဲၤလၢကအိၣ်လၢကဘီယူၤအဒံးဆ့လိၤန့ၣ် အပတီၢ်တမီၣ်လဲၣ်, အတၢ်သ့တၢ်ဘၣ်ကအိၣ်တမီၣ်လဲၣ်, ကၠီၣ်တဲၣ်ကိးဝဲ เครื่องบินขับไล่ Gripen နီၤ, တဲဝဲဒၣ်လၢပကတိၤသကိးဒီး Sweden န့ၣ်ဝံၤလံ သနာ်က့ခီန့ၣ် နီၤ ပကဘၣ်ကွၢ်ထံကွၢ်ဆးက့ၤတၢ်အၢၣ်လီၤတၢ်ပှ့ၤတၢ်ဆါ ဒီးမ့ၢ်ကဲထီၣ်သးတမံၤမံၤန့ၣ် ကၠီၣ်တဲၣ်သူတၢ်ကတိၤတဲဝဲ มีการบริการหลังการขายไหม အခီပညီနဆါဝံၤဘျီန့ၣ် ပှၤကဘီယူၤမ့ၢ်ကဲထီၣ်တၢ်ကီတၢ်ခဲ န company လၢ Sweden ကဘၣ်ဟံးမူဟံးဒါဝဲသ့နီၤ, ဒ်န့ၣ် ဖုထါန့ၣ် တဲဝဲဒၣ်ဒ်န့ၣ်နီၤ, အဃိသတးန့ၣ် မ့ၢ်အိၣ်လၢတၢ်အါမးခၣ် မ့ၢ်အိၣ်လၢလၢပှဲၤပှဲၤန့ၣ် ပပှ့ၤအီၤသ့န့ၣ်လီၤ. ဒီးမ့မ့ၢ်လၢ ကဘီထံယူၤထံလာ်န့ၣ် တဲဝဲဒၣ် ပှၤတီၣ်ထီၣ်ခံခိၣ် ဘၣ်ဆၣ်သနာ်က့ ကန့ၢ်ဝဲထဲတခိၣ်, လၢညါတခိၣ်လဲၤတၢ်တသ့ဒံးဘၣ် ဒီပုၢ်ဝဲၢ် ကတဲလိၤလိၤနီၤ, အိၣ်ဒံးလၢပီၣ်လဲၣ်အပူၤ, အလဲၤတၢ်တသ့ဘၣ် အစဲးတအိၣ်ဒီး အကိးပူၤသ့ၣ်တဖၣ်န့ၣ် ပှ့ၤဝဲဒၣ်လၢတရူးတၢ် ဘၣ်ဆၣ်သနာ်က့ အစဲးန့ၣ် ကဘၣ်ပှ့ၤဝဲလၢ Germany, လၢ Germany နာ်က့ပှ့ၤဝဲတန့ၢ်ဘၣ်. နီၤ ခါအံၤန့ၣ် အဝဲမၤက့ၤဝဲညီညီလၢ ပှ့ၤထံၣ်ဃီန့ၢ်ဒီးအစဲး, ခံခိၣ်န့ၣ် န့ၢ်က့ၤဝဲထဲတခိၣ် အဝဲဘၣ်မတၤဒ်လဲၣ် ပှ့ၤဒိၣ်ဒိၣ်မး အပှ့ၤလၢအကကွဲၢ်လၢအကထိကထိသ့ၣ်တဖၣ် နီၤ သနာ်က့န့ၣ် အဝဲကဘၣ်ကၠီၤဃီၤဝဲဒၣ်လၢ ခီရီမီ ပတဲလၢ คณะรัฐมนตรี ပဒိၣ်ဖးဒိၣ်လၢပပြးတၢ်အိၣ်ဒီး government အပဒိၣ်ဖးဒိၣ်ဝံၤမးန့ၣ် ကဆှၢထီၣ်ကဒီးလၢဘျီၣ်ဒိၣ်အတၢ်အိၣ်ဖှိၣ်ပူၤ, ဘျီၣ်ဒိၣ်ထံၣ်ဃုာ်ဧါတထံၣ်ဃုာ်ဧါန့ၣ် government အနီၣ်ဂံၢ်မ့ၢ်အါန့ၣ် ယူၤထီၣ်စုဒီးနၢၤဝဲဒၣ်န့ၣ်လီၤ. အဝဲဒၣ်အံၤမ့ၢ်ဝဲဒၣ်ထံရူၢ်ကီၢ်သဲး ဘၣ်ဃးလၢပဒိၣ်ဖးဒိၣ်တဂၤအံၤ အတၢ်ရဲၣ်တၢ်ကျဲၤ ဘၣ်မတၤဒ်လဲၣ်, နီၤ ခဲအံၤန့ၣ် သုးဟီၣ်ခိၣ်ဒ့မ့ၢ်ဂ့ၤ, သုးလၢမူဖးဖီမ့ၢ်ဂ့ၤ, သုးမုၢ်ဒိၣ်လၢယိၤကီၢ်မ့ၢ်ဂ့ၤ, အဝဲဒၣ်တထံၣ်ဝဲဒၣ်လၢပဒိၣ်န့ၣ် အကပၢၤထံပၢၤကီၢ်ဘၣ်. အဃိသတးန့ၣ် အဝဲသ့ၣ်ခီဖျိလၢအဝဲမ့ၢ် government လၢပၢၤထံပၢၤကီၢ်န့ၣ် အဝဲဘၣ်ဂုာ်ကျဲးစၢးခါထီၣ်ဝဲဒၣ်အခီၣ်စ့ၢ်ကီးဒ်သိးလၢ ပဒိၣ်တကပၤဂ့ၤတကပၤဂ့ၤဒီး သုးမ့ၢ်ဂ့ၤ ပၢၤကီၢ်မ့ၢ်ဂ့ၤ ကစူၢ်ကနာ်ဒီးကယူးယီၣ်ပာ်ကဲအီၤစ့ၢ်ကီး, အဝဲဒၣ်န့ၣ် မ့ၢ်စ့ၢ်ကီးတၢ်ပဲာ်ထံနီၤဖး, မ့ၢ်မၤဝဲဒ်အံၤသၢပျၢၤန့ၣ်နီၤ ပှၤတတူၢ်လိာ်အတၢ်ရဲၣ်တၢ်ကျဲၤဘၣ်, ဒီး ထဲလၢ ခမ့ၣ် နီၤ Cambodia ကီၢ်န့ၣ်မးန့ၣ် တၢ်ကီတၢ်ခဲအိၣ်လံနီၤ, တၢ်အၢၣ်လီၤတအိၣ်နီတမံၤဘၣ်, ကီၢ်ပယီၤအဆၢစ့ၢ်ကီးတၢ်အၢၣ်လီၤတအိၣ်နီတမံၤဘၣ်. အဃိသတးန့ၣ် သုးမုၢ်ဒိၣ်တဒိကနၣ်ကလုၢ်ဘၣ်, ကနၣ်မ့ၢ်ထံနီၤ ဒီပုၢ်ဝဲၢ်နီၤ, အဝဲကီၢ်ကၠီၣ်တဲၣ် လၢအမ့ၢ်ကီၢ်လၢအိၣ်ဒီးအရူအသဲး အိၣ်ဒီးတၢ်ပာ်ပနီၣ်လၢလၢပှဲၤပှဲၤလီၤ. ဒီးခဲကီၢ်တ clip န့ၣ် ယကတဲဘၣ်ဃးလၢ ယိၤအပဒိၣ်ကတိၤသကိးတၢ်ဒီး မ့ၢ် online မ့ၢ်ကဟဲထီၣ်ဒ်လဲၣ် ယတဖးဘၣ်နီတထံၣ်ဒံးဘၣ်, နတၢ်ကစီၣ်ဒီးယထံၣ်လံ. Okay နီၤ, အဝဲဒၣ်အံၤမ့ၢ်ဝဲဒၣ်တၢ်ကစီၣ်လၢထံရူၢ်ကီၢ်သဲးတၢ်ကစီၣ်ဒီး ပကတဲမးလၢယိၤအသုးမုၢ်ဒိၣ်အတၢ်ဟူးတၢ်ဂဲၤ ဒီးမ့ၢ်က့ၤ ဒီးပဒိၣ်ဖးဒိၣ်ဘၣ်ဃးလၢသုးတကပၤ အဲၣ်ဒိးသူၣ်ထီၣ်တၢ်နာ်န့ၢ်လၢသုးသ့ၣ်တဖၣ် ကနာ်န့ၢ်ဒီး ကစူၢ်အကလုၢ်နီၤ, လၢအပူၤကွံာ်ဒီးစူၢ်ဝဲတသ့ဘၣ်နီၤ. ပကခိးကွၢ်ကွၢ် ခဲမုၢ်ဆ့ၣ်တၢ်ကစီၣ်မ့ၢ်ကဟးထီၣ်ဒ်လဲၣ်န့ၣ် ကဟဲတဲပၠးဂ့ၤဒီပုၢ်ဒီဝဲၢ်နီၤ, အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.